ဂီၤနံၤဟါလၢအဂ့ၤကိးဂၤဒဲး, ဒီပုၢ်ဝဲၢ်ဟဲထံၣ်လိာ်ကဒီးသးဒီးယၤလၢ Karen Knowledge Talk Channel လၢဟဲ update လိာ်သးတၢ်ကစီၣ်ဘၣ်ဃးလၢတနံၤညါအံၤ, ဒ်တၢ်ဂ့ၢ်ခိၣ်တီလၢယပာ်လီၤဃာ်ဝဲဒၣ်စှၤထံၣ် တၢ်ဂ့ၢ်တၢ်ပိာ်ထွဲသ့ၣ်တဖၣ်လၢ Global News နီၤ, ထံကီၢ်တၢ်ကစီၣ်တၢ်ဒုးတၢ်သဘံၣ်သဘုၣ်သ့ၣ်တဖၣ်ဒ်အညီနုၢ်အသိးန့ၣ်လီၤ. ဒီး original တၢ်ကစီၣ်အ link လၢယကွၢ်အီၤန့ၣ် အိၣ်ဝဲဒၣ်ဖဲတၢ်ဖီလာ်န့ၣ်လီၤ. ဒီးမ့မ့ၢ်လၢ Facebook page ဒ်ယ share န့ၣ်နီၤ အဝဲဒၣ်အ link တအိၣ်ဘၣ်. ဒီးပှၤလၢအဲၣ်ဒိးကွၢ်လဲၤကွၢ်ဝဲဒၣ်သ့န့ၣ်လီၤ. တဟါညါအံၤန့ၣ် ကွၢ်တၢ်ကစီၣ်အိၣ် update သးလၢယကွၢ်ညီနုၢ်န့ၣ် တအိၣ်အါဘၣ်နီၤ, အိၣ်စှၤလီၤ. နာ်က့မၤသးလၢအသီနီၤ. မ့ၢ်သးလၢ Russia Ukraine တၢ်ဒုးအီၤဒ်န့ၣ် ပတဲလၢအဂ့ၢ်တသ့လၢၤဘၣ်, တၢ်ဒုးတဝံၤတဘၣ်, ဒီးတၢ်ဒုးန့ၣ်ဆူၣ်မး Ukraine ထီၣ်က့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ကိးမုၢ်နံၤန့ၣ်လီၤ. ဒီးတၢ်ဂ့ၢ်အီၤဒ်န့ၣ် ကွၢ်တၢ်ကစီၣ်အဝဲဟဲခဲခဲန့ၣ် အဝဲဘၣ်ဃးလၢ ယနီၢ်ပိာ်မုၣ် Queen Elizabeth II နီၤ, အဝဲဒၣ် အသးသမူတအိၣ်လၢၤဘၣ် ဟးထီၣ်ကွံာ်အနးအဃိဒီး နလဲၤကွၢ်ဖဲလဲၣ်ဖဲလဲၣ်န့ၣ် ဟဲပ့ၢ်လီၤတၢ်တခါန့ၣ်လီၤ. နလဲၤကွၢ်ဖဲလဲၣ်ဖဲလဲၣ် အါလၢဟဲလီၤလီၤ ခဲခဲ အဝဲဒၣ်အ popular မး ဘၣ်ဃးလၢ Queen Elizabeth တၢ်သံအဂ့ၢ်န့ၣ် အဃိဒီးတၢ်ကစီၣ်လၢအဂၤဒီး ပီၣ်ထံၣ်အါအါဘၣ်. နာ်က့ဒီးဖဲပထံၣ်ဒီးပကတဲလိာ်သးနီၤ. တၢ်ကစီၣ်တတၢတခါန့ၣ် ဒီပုၢ်ဝဲၢ် ယကတဲဝဲဒၣ်နီၤ, တၢ်သံကွၢ်ခီမုၣ်ခီမ့ၢ်မ့ၢ်အိၣ်ဒီး ပကဟဲတဲသကိးလၢခံတၢၢ်လီၤ. တၢ်ကစီၣ်ပာ်ဖျါဝဲဒၣ်တတၢတခါဘၣ်ဃးလၢ Kim Jong Un နီၤ ဒီပုၢ်ဝဲၢ်နီၤ. Kim Jong Un န့ၣ် ပသ့ၣ်ညါကိးဂၤဒဲးလီၤနီၤ, အဝဲဒၣ် North Korea အကီၢ်ခိၣ်န့ၣ် သုးကီၢ်ခိၣ်န့ၣ်နီၤ. အဝဲဒၣ်တနံၤညါအံၤန့ၣ် ပာ်ဖျါထီၣ်ဝဲဒၣ်အ statement အတၢ်သိၣ်တၢ်သီ အသီတဘ့ၣ်နီၤ, လၢအဝဲဒၣ် အကွဲးထီၣ်ဝဲ အတီၣ်ထီၣ်ဝဲအတၢ် proof လံနီၤ, အတၢ်ဖျိလံ ပှၤအါဂၤတူၢ်လိာ် ထံကီၢ်ဒီတဘ့ၣ်တူၢ်လိာ်ဝဲဒၣ်လံနီၤ. အတၢ်သိၣ်တၢ်သီတဘ့ၣ်န့ၣ် လီၤပျံၤဒိၣ်မး ဒီပုၢ်ဝဲၢ်နီၤ, ပှၤတၢ်တအိၣ်ကဲန့ၣ်နီတဂၤဘၣ်. အဝဲမၤဝဲဒၣ်ကလဲၣ်နီၤ, ဘၣ်ဃးလၢ nuclear နီၤ, nuclear န့ၣ် တဲဝဲဒၣ်အကီၢ်န့ၣ်မးနီၤ, အကီၢ်န့ၣ် တဲဝဲဒၣ် ကမ့ၢ်ဝဲဒၣ်ကီၢ်တဘ့ၣ်လၢအခးဆိဝဲဒၣ်, ခီပညီတၢ်မ့ၢ်ဟဲမၤအီၤ ဟဲတွ့ဆဲးခွဲးအီၤ တၢ်မ့ၢ်ဟဲမၤတမံၤမံၤန့ၣ် အဝဲဒၣ်မ့ၢ်ခးဝဲဒၣ်လၢ nuclear နာ်က့န့ၣ် အကခးဝဲဆိကတၢၢ်လီၤမးနီၤ, တၢ်ခံသ့န့ၣ် မ့ၢ်ဘၣ်ခးလၢ nuclear ဘျီဃီန့ၣ် ခးန့ၢ်လီၤမးနီၤ, အဲၣ်ဒိးတဲဝဲဒၣ်န့ၣ် တၢ်သိၣ်တၢ်သီတဘ့ၣ်န့ၣ်နီၤ. မတဂၤမးနီၤ ကီၢ်ဖဲလဲၣ်တဘ့ၣ်ဂ့ၤ ပၢၢ်တုၤလၢအမဲရကၤဂ့ၤ လၢ South Korea ဂ့ၤမး, မတဂၤမးန့ၣ် တဲဝဲ ဟဲ request ထီၣ် ဟဲပာ်ဖျါထီၣ်တၢ်ထံၣ် ဟဲဆီၣ်သနံး ဟဲတြီဝဲဒၣ်လၢအီၤဒီးဘၣ်ဃးဒီး nuclear န့ၣ် တန့ၢ်လၢၤဘၣ်. ဘၣ်မနုၤအဃိလဲၣ် လၢအပူၤကွံာ်န့ၣ် ပှၤမ့ၢ်နၢ်ဟူထီၣ်လၢ အဝဲဒၣ်အီၤန့ၣ် အကခးကွၢ် nuclear န့ၣ် ပှၤလဲၤတဲအီၤလံမ့ၢ်ဧါ, မၤတဂ့ၤ နမ့ၢ်မၤန့ၣ် ကဲ မနုၤမ့ၢ်ဧါ, ဘျီဒီးပှၤတနီၤလဲၤ request ထီၣ် မၤတဂ့ၤမး တနီၤနီၤတဆီၣ်လီၤသးလၢအဖီလာ်မးနီၤ, မၤတဂ့ၤမး ဒိၣ်ဖုဒ်အံၤဒ်နုၤမ့ၢ်ဧါ, မ့ၢ်တနီၤနီၤ order လီၤ နမ့ၢ်မၤန့ၣ် နကထံၣ်ဘၣ်လီၤကဲကဲန့ၣ် တၢ်ဘၣ်တမုာ်ဘၣ်နီၤ, တၢ်သဘျ့တအိၣ်ဘၣ်. အဃိန့ၣ် အဝဲထုးထီၣ်ဝဲတၢ်သိၣ်တၢ်သီအသီတဘ့ၣ်န့ၣ်ဒ်န့ၣ်လီၤနီၤ. ဘၣ်ဒီး nuclear အဂ့ၢ်န့ၣ် မတဂၤမးဟဲ request ထီၣ်သးတန့ၢ်လၢၤဘၣ်, ကခးကွၢ်ကခးနီၢ်ကီၢ်ဧါမ့ၢ်ဂ့ၤနီၤ, အဝဲဒၣ်ကျဲတအိၣ်ဘၣ် တၢ်တဲသကိးတအိၣ်ဘၣ်လၢ ကအိးထီၣ်န့ၢ်ဝဲကျဲလၢ အဝဲဒၣ်ဘၣ်ဃးဒီး nuclear တၢ်စုကဝဲၤအဂ့ၢ်တခါအံၤနီၤ, တမ့ၢ်လၢ nuclear လၢအထုးထီၣ်မ့ၣ်အူဖးဆါ တမ့ၢ်ဘၣ် nuclear တၢ်စုကဝဲၤအံၤခါအံၤန့ၣ်နီၤ, လီၤပျံၤဒိၣ်မး. အဒိနီၤ, အဒိလီၤတဲဝဲဒၣ် အတၢ်သိၣ်တၢ်သီန့ၣ် အိၣ်လီၤတူၢ်လိာ်ဝဲဒၣ်လံ, မၤနီၣ်မၤဃါလီၤတံၢ်လီၤဆဲးလံ, တၢ်သိၣ်တၢ်သီဘ့ၣ်န့ၣ် ဘှီဘၣ်က့ၤအီၤတသ့ဘၣ်, က့ၤလီၢ်ခံတန့ၢ်ဘၣ်နီၤ, မ့ၢ်သ့န့ၣ် အိၣ်လၢကဘၣ်လဲၤလၢဆူမဲာ်ညါလီၤ. အတၢ်သိၣ်တၢ်သီတဘ့ၣ်န့ၣ်န့ၣ် အဒိ ပှၤမ့ၢ်ဟဲမၤဘၣ်အီၤတၢ်တမံၤမံၤ, အဝဲမ့ၢ်ပှ့ၤထီၣ်တၢ်န့ၣ် တၢ်ခံသ့န့ၣ် အဝဲကခးဆိပှၤညီလၢ nuclear လီၤန့ၣ် အခးဝဲဒၣ်ပၢလီၤ. ဘၣ်မနုၤအဃိလဲၣ် တၢ်သိၣ်တၢ်သီအိၣ်လံမးနီၤ, မ့ၢ်လၢအပူၤကွံာ်ဒီးတၢ်သိၣ်တၢ်သီတအိၣ်ဘၣ်နီၤ, ခးဝဲတသ့ဘၣ်, ပှၤတြီအီၤ ပှၤ request တၢ်မံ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 အဃိန့ၣ် မၤဝဲတသ့ဘၣ်, တၢ်ဆီၣ်သနံးအီၤကပၤပၤခဲခဲန့ၣ် တန့ၢ်လၢၤဘၣ်နီၤ, လဲၤမၤဟူအီၤတဂ့ၤန့ၣ် လဲၤမၤဟူဝဲတခဲဘၣ်နီၤ, ခးလီၤလီၤ nuclear န့ၣ် တၢ်သိၣ်တၢ်သီအိၣ်လံနီၤ, ခးဝဲန့ၣ်ကတၢ်ကမၣ်တအိၣ်လၢၤဘၣ်, မ့ၢ်လၢအပူၤကွံာ်မ့ၢ်ခးဝဲတၢ်ကမၣ်အိၣ်မးနီၤ, အဃိန့ၣ်န့ၣ် လီၤပျံၤဒိၣ်မး, မ့ၢ်မတဂၤလၢလဲၤတြီက့ၤအီၤကန့ၢ်တဂၤလဲၣ်နီၤ, အဝဲဒၣ် Kim Jong Un အမၤဝဲဒၣ်အ nuclear တၢ်သိၣ်တၢ်သီတဘ့ၣ်အံၤန့ၣ် တၢ်ကခးဆိဘျီဃီလၢ nuclear န့ၣ် တခးလၢကျိဖးဒိၣ်ယိယိလၢၤဘၣ်နီၤ, တၢ်ခံသ့ခးမ့ၢ်ဘၣ်သးခးလၢ nuclear န့ၣ် ခးလီၤပူၤပူၤလီၤနီၤ, တဘၣ်လၢၤဘၣ်. ဒီးတၢ်ဂ့ၢ်အဝဲန့ၣ် ကဲထီၣ်သးဝံၤအလီၢ်ခံဒီးနီၤ Xi Jinping လၢအမ့ၢ်ဝဲဒၣ်တရူးအကီၢ်ခိၣ်, ဘၣ်မနုၤအဃိလဲၣ် အဝဲဒၣ်တၢ်လီၢ်လံၤနခီပၤန့ၣ် အအိၣ်ဝဲဒၣ်လၢ အကိးဝဲဒၣ် စမူးကီလံၤန့ၣ် အကဲ ပီၣ်လဲၣ်ပီၣ်တြီၤသ့ၣ်တဖၣ်န့ၣ် အကဲဝဲဒၣ်လၢ Korea နီၤ, ပကိးဝဲဒၣ်စမူးကီလံၤန့ၣ် ဘၣ်ဃးလၢ Korea ပီၣ်မုၢ်ပီၣ်လဲၣ်ပီၣ်တြီၤတရၢန့ၣ်လီၤ. အတၢ်သဘံၣ်သဘုၣ်ထံရူၢ်ကီၢ်သဲးတၢ်ဟူးတၢ်ဂဲၤဒီး အဝဲ nuclear တၢ်စုတၢ်ကဝဲၤတရၢန့ၣ် Xi Jinping ဒီး အိၣ်ဝဲဒၣ်လၢပာ်န့ၣ်က့လီၤနီၤ, နကွၢ်န့ၣ်ဒီး လၢတၢ်ကဲန့ၣ်အဃိန့ၣ် အဝဲဘၣ်ကိၢ်ဘၣ်ဂီၤတၢ်က့နီၤ, တၢ်လၢတရူးန့ၣ် အဝဲ တဲလၢအအၢနာ်က့ဒီး အတထဲသိးညီ Russia တကွၢ်က့ဘၣ်, အဝဲမၤဝဲဒၣ်သ့သ့ဘၣ်ဘၣ်ဒီး အဂုာ်ကျဲးစၢးကျဲးတၢ်ကစီၣ်ဒီနီၤ, အိၣ်ဝဲဒၣ်လၢပာ်လၢပှၤကိးပာ်ဒဲးလီၤနီၤ, မ့ၢ်ဘၣ်မၤစၢၤမၤစၢၤလီၤ, မ့ၢ်ဘၣ်ကျဲၤတကျဲၤလီၤနီၤ, မ့ၢ်ဘၣ်တဒၢတဒၢလီၤ, အဝဲနာ်က့န့ၣ်ကဲလီၤမးနီၤ. ဒီးနၢ်ဟူတၢ်ကစီၣ်တဘၣ်ဃးဒီး အဝဲဒၣ် အဝဲ Kim Jong Un တၢ်သိၣ်တၢ်သီတဘ့ၣ်န့ၣ် အဝဲတဲဝဲဒၣ်လၢ နီၣ်ဂံၢ်တၢကတၢၢ်န့ၣ် အဝဲ ဘၣ်မနုၤအဃိလဲၣ် Kim Jong Un န့ၣ် စးထီၣ်လၢအပၢ်စိၤဒီးတုၤလၢအစိၤခဲခဲန့ၣ် အဝဲဒၣ်အ run ဝဲဒၣ် North Korea အဝဲအထံအကီၢ်န့ၣ်မ့ၢ်နီၤ ပှဲၤထီၣ်ဝဲဒၣ် 47 နံၣ်လံနီၤ တမ့ၢ်တၢ်ကစၢ်စိၤဘၣ်မ့ၢ် စးထီၣ်လၢအပၢ်စိၤဒီးတုၤလၢအီၤန့ၣ်နီၤ အကီၢ်လၢအဝဲဒၣ် South Korea ဘ့ၣ်အတၢ်ဟူးတၢ်ဂဲၤ run ဝဲဒၣ် communist အတၢ်ဘျၢသ့ၣ်တဖၣ်န့ၣ်နီၤ တၢ်ပၢတၢ်ပြးသ့ၣ် ထံရူၢ်ကီၢ်သဲးတၢ်ဖံးတၢ်မၤသ့ၣ်တဖၣ်န့ၣ် န့ၢ်ဝဲဒၣ် 77 နံၣ်ဒီးအဝဲဒၣ် Xi Jinping န့ၣ် ဆၢဂ့ၤဆၢဝါစ့ၢ်ကီးဝဲဒၣ် Kim Jong Un မ့ၢ်နီၤ ထံဆါလီၤနီၤ ညါဘီညါကၢ်သနာ်က့ဒီး ထီၣ်အပၢ်လီၢ် ထီၣ်အပၢ်လီၢ်ဒုးပှဲၤကနါလီၤနီၤ တဲဝဲဒၣ်ဒ်န့ၣ်ဒီး အဝဲဒၣ် ပှၤဘၣ်ဆၢဂ့ၤဆၢဝါဝဲအီၤန့ၣ်နီၤ ဒီးတရူးန့ၣ်နီၤ Xi Jinping န့ၣ် တဲစ့ၢ်ကီးဝဲဒၣ်လၢ တၢ်သဘံၣ်သဘုၣ်လၢဘၣ်ဃးဒီး nuclear လၢပီၣ်လဲၣ်လၢ Korea ဟီၣ်ကဝီၤပီၣ်လဲၣ်ပီၣ်တြီၤသ့ၣ်တဖၣ်န့ၣ် လၢမုၢ်ထီၣ်တခီပၤန့ၣ်နီၤ အဝဲဒၣ်သးကကဲထီၣ်ဝဲဒၣ်ပှၤလၢအကျဲၤတၢ် အဂ့ၤကတၢၢ်နီၤ ကကျဲၤဝဲဒၣ်လၢတၢ်အဲၣ်တၢ်ကွံ လၢ peace နီၤ ကကျဲၤဝဲဒၣ်တၢ်ဒီး Kim Jong Un မ့ၢ်ဂ့ၤဒီး တၢ်သဘံၣ်သဘုၣ်မ့ၢ်န့ၣ် သးကဂုာ်ကျဲးစၢးကျဲၤတၢ်လၢအဂ့ၤကတၢၢ်နီၤ အဘၣ်ယိၣ်တၢ်စဲးဒၣ် အဝဲန့ၣ်အိၣ်လၢတခီပၤယံမ့ၢ်နီၤ အဝဲဒၣ်နကီၢ်ဒိၣ်နာ်က့န့ၣ် ဘၣ်ပျံၤတၢ်သ့ယံမ့ၢ်နီၤ ဒီးသးဂုာ်ကျဲးစၢးကျဲၤဝဲဒၣ်တၢ်သဘံၣ်သဘုၣ်မ့ၢ်အိၣ်ထီၣ်ဝဲဒၣ်လၢဘၣ်ဃးဒီး အယဲၢ်ထံရူၢ်ကီၢ်သဲးတၢ်ဟူးတၢ်ဂဲၤဒီး nuclear သ့ၣ်တဖၣ်န့ၣ်နီၤ သးကကျဲၤဝဲဒၣ်လၢ peace တၢ်ကျဲၤဝဲတၢ်အဲၣ်တၢ်ကွံ တၢ်ကျဲၤဝဲတၢ်ဆီၣ်လီၤသး အဂ့ၤကတၢၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် update သးလၢ ဘၣ်ဃးဒီး North Korea တၢ်ဟူးတၢ်ဂဲၤမုၢ်မဆါတနံၤညါအံၤနီၤ အဘူးကတၢၢ်န့ၣ် တၢ်လၢအတစဲးဝဲဘၣ်ဒိၣ်ကတၢၢ်န့ၣ် အကပၤဒီးအိၣ်ဝဲဒၣ် South Korea န့ၣ်လီၤနီၤ. ဟဲတဲသးတန့ၢ်လၢၤ မတၤမးဟဲတဲန့ၢ်လၢၤ အမဲရကၤတဲန့ၢ်ဘၣ် တၢ်သိၣ်တၢ်သီအိၣ်လံနီၤ ကလဲၤဒ်တၢ်သိၣ်တၢ်သီအကျဲအသိးန့ၣ်လီၤ. ဒီးတၢ်ကစီၣ်အဂၤတခါနီၤ ဒီပုၢ်ဝဲၢ် ခဲခဲအံၤန့ၣ်နီၤ အဝဲဒၣ်အမဲရကၤဒီး NATO ထံကီၢ်သ့ၣ်တဖၣ်န့ၣ် ဒုးလိစ့ၢ်ကီးအသးတၢ်နီၤ ဒုးလိအသးတၢ်လၢကလံၤကျါနီၤ လၢကီၢ် Germany ကလံၤထံးတခီပၤန့ၣ် လွံၢ်နံၣ်ခီပၤန့ၣ်နီၤ ဒုးလိအသးတၢ်န့ၣ် ပှၤသုးနီၣ်ဂံၢ်န့ၣ် အိၣ်ဝဲဒၣ် 4400 ဂၤနီၤ ဒီးလီၤလိအသးလၢ ဒီးယတဲပသ့တၢ်ဖးယံာ်ကံၣ်လံဒီး ယတနီၣ်အိးထီၣ်တၢ်ဂီၤမူ sorry လီၤ. ယတထံၣ်ဘၣ်လၢတၢ်ဂီၤမူဝဲ တၢ်ဂီၤမူမၤသးဖဲဖဲအံၤဒီး ပကဘၣ်ကွၢ်ယၤတဲပသ့ဂီၤ အဝဲဒၣ် Kim Jong Un တဂၤအဂ့ၢ်ဒီး အံၤနီၤ အံၤတၢ်ကစီၣ်ခါအံၤတနံၤညါလီၤနီၤ အဝဲဒၣ်တမ့ၢ်အလီၢ်လံၤဖီၣ်ဃာ်ဘၣ်နီၤ ကျီန့ၣ် အဝဲတဲလီၤတၢ်လံနီၤ တဲဝဲဘၣ်ဃးဒီးတၢ်သိၣ်တၢ်သီတဘ့ၣ်န့ၣ်အဂ့ၢ်န့ၣ် ထံဖိကီၢ်ဖိ ဦးစားပေး အီၤ ကဲအီၤဒၣ်နီၤ ဒဲန့ၢ်ဝဲစုအါလါ တၢ် ရၢဝဲဒၣ်အကီၢ်တဘ့ၣ်န့ၣ် န့ၢ်ဝဲဒၣ်နံၣ် 70 ဘျဲၣ်န့ၣ် ဆိကမိၣ်ပှၤအိၣ်ဒီးပှၤအဲၣ်ဒီးလီၤနီၤ ပှၤဒဲန့ၢ်စုန့ၣ် ပမ့ၢ်တအဲၣ်ဘၣ်ဒီး ပှၤကစံးလီၤနီၤ ကံၣ်ကံၣ်ညီ တၢ်လၢ South Korea ဘ့ၣ်န့ၣ် နစဲးဘၣ်န့ၣ် နဘၣ်အိၣ်လီၤနီၤ sorry ကမၣ် ယတဲဒၣ်ကမၣ် North Korea နီၤ South Korea တမ့ၢ်ဘၣ် ဒီးဒ်သိးယတဲန့ၣ်လီၤ ဘၣ်ဃးလီၤတၢ်ဒုးလိသးလၢ အမဲရကၤဒီး NATO member ထံကီၢ်သ့ၣ်တဖၣ်န့ၣ် လၢကီၢ် Germany အကလံၤထံးလၢနခီပၤန့ၣ်နီၤ အဝဲဒၣ်သုးအိၣ်ဝဲဒၣ် 4400 ဂၤ ဒုးလိအသးနီၤ ခးလိအသးလၢကျိဖးဒိၣ်နီၤ ကျိဖးဒိၣ် ဝံၤန့ၣ် လီၤဝဲဒၣ်လၢ လီၤလိအသးလၢလံၤထံး ဝံၤဒီးအဝဲဒၣ် သူဝဲဒၣ်ယဲၢ် ကါထုးကါထဲး တမ့ၢ်ဘၣ် ကါသုးဖိတရၢန့ၣ်မ့ၢ်နီၤ အဝဲဒၣ် military ကါတရၢန့ၣ်နီၤ အခိၣ်အါမး အဝဲဒၣ်တၢ်ဟူးတၢ်ဂဲၤ ဒီးတၢ်ကစီၣ်ပာ်ဖျါဝဲဒၣ်တနံၤညါန့ၣ်လီၤ. တၢ်ဒုးလိအသးန့ၣ်နီၤ အိၣ်တလံလီၤဒီပုၢ်ဝဲၢ်ခဲနီၤ အိၣ်လၢအဝဲဒၣ် ကီၤလၤဝါတခီဒီးဒုးလၢမုၢ်ထီၣ်တခီပၤဒီးဒုးနီၤ ဒုးလိနီၤ အဝဲဒၣ်မုၢ်နုာ်ဒီးမုၢ်ထီၣ်ဒုးလိသး မုၢ်နုာ်ဒီးကလံၤထံးဒုးလိသး ဒုးလိသးလီၤနီၤ အဝဲဒ်သိးပတဲန့ၣ် ဟီၣ်ခိၣ်န့ၣ် အတၢ်အိၣ်သးတညီလၢၤဘၣ်နီၤ နသုထံၣ်ဝဲဒၣ်နဒဲန့ၢ်ဝဲအစုဂ့ၤမးနီၤ ဘၣ်ဃးဒီး nuclear န့ၣ်နီၤ ပှၤတရၢပှၤဖးအဲၣ် nuclear ညါနီၤ တအဲၣ်ညီတၢ်မုာ်တၢ်ခုၣ်နီတစဲး ဒီးအဝဲန့ၣ်န့ၣ်နီၤ ပကတဲန့ၢ်ကဒီးဝဲဒၣ်တၢ်ကစီၣ်လၢပိာ်ထွဲသီတခါဒီးဘၣ်ဃးဒီး ဖုခီၣ်နီၤ မဟါလၢမဟါကအု လၢမဟါကအု အပူၤကွံာ်စှၤလါန့ၣ် ဒီပုၢ်ဝဲၢ် ဘၣ်ဃးဒီးဖုခီၣ်ဒီးအမဲရကၤဒုးလိအသးန့ၣ်နီၤ ယတဲတ့ၢ်ဝံၤလံ အတၢ်ဒုးလိသးန့ၣ်ဝံၤလံနီၤ ဝံၤလံ ဝံၤဃဲဃဲလံဒီး ဘၣ်ဆၣ်သနာ်က့န့ၣ်နီၤ အမဲရကၤန့ၣ်နီၤ အတၢ်ဖိတၢ်လံၤသ့ၣ်တဖၣ်လၢအလဲၤကၠီးဝဲဒၣ်လၢအဒုးလိသးတၢ်ဒီး ဖုခီၣ်န့ၣ်နီၤ အတဟဲက့ၤကၠီးဝဲဒံးဘၣ်နီၤ လီၤဆီဒၣ်တၢ်ကျိဖးဒိၣ် ကျိဖးဒိၣ်လၢအခးဝဲဒၣ်ကျိဖးဒိၣ်နီၤ ယတဲဘၣ်လီၤကဲနီၤ ယတဲတဘၣ်လၢၤဘၣ် ကျိဖးဒိၣ်လၢအခးဝဲဒၣ် အခးပိၢ်ဖးဝဲဒၣ်ကျိဖးဒိၣ်တရၢန့ၣ်နီၤ လၢအလဲၤဆီလီၤဖဲန့ၣ်န့ၣ်နီၤ တဟဲက့ၤကၠီးဝဲဒၣ်အိၣ်ဆီလီၤသးဖဲ ယဲၢ် ဖုခီၣ်အကီၢ်ကၢၢ်ခိၣ်ဖဲန့ၣ်နီၤ ဘၣ်မနုၤအဃိလဲၣ် အတၢ်ရဲၣ်တၢ်ကျဲၤအိၣ်ဒံးဝဲဒၣ် အတၢ်ရဲၣ်တၢ်ကျဲၤအိၣ်ဒံးဝဲဒၣ်လၢအကဒုးလိဒံးအသးတၢ်ဆူမဲာ်ညါ တနံၣ်ညါအတီၢ်ပူၤန့ၣ် အသီခံဝီဒံး အီၤဒီးဖုခီၣ်န့ၣ်မ့ၢ်နီၤ အမဲရကၤဒီးဖုခီၣ်န့ၣ် န့ၣ်သုကွၢ်ဒၣ် nuclear ဖျၢၣ်ဖျၢၣ်န့ၣ်နီၤ လီၤပျံၤလီၤဖုးမ့ၢ်တၢ်ဂ့ၤန့ၣ်နီၤ ကျိချံဖဲညါဒီး ပှၤတီဂုညီတဘၢ အဝဲမတၤလဲၣ် ဒိၣ်ထီၣ်ဖဲညါတဲတသ့လၢၤဘၣ်နီၤ လီၤတဲာ်ဒုးဒၣ် နကိးမူကိးပၢ်ချုးလၢၤဘၣ်နီၤ တဲတဲဒၣ်တက့ၤဒါလီၢ်ခံဒီး အဝဲဒၣ် ဘၣ်ဃးဒီးဖုခီၣ်ဒီးအမဲရကၤန့ၣ်နီၤ ဒ်သိးပတဲနီၤ ကဒုးလိကဒီးသးတၢ်တနံၣ်ညါအံၤအတီၢ်ပူၤန့ၣ် အသီခံဘျီဒံးကဒီးအဃိန့ၣ် ကလိၣ်ဝဲ ကလိၣ်ဘၣ်ဝဲဒံးနီၤ ဘၣ်အဃိန့ၣ် တဟဲက့ၤကၠီးဝဲဒၣ်ဒံးဘၣ် ဒီးဖဲဖဲန့ၣ် ပှၤထံကီၢ်အါဂၤန့ၣ် ဆိကမိၣ်ဝဲဒၣ်နီၤ တၢ်ထံၣ်တၢ်အိၣ်သးန့ၣ်မ့ၢ် အမဲရကၤဟ့ၣ်လီၤဝဲဒၣ် အမဲရကၤဟ့ၣ်လီၤဝဲဒၣ်ဖုခီၣ်ဟါ မ့ၢ်ဧါ ဟ့ၣ် present လီၤဝဲဟါ ဟ့ၣ်ခီလီၤဝဲဒၣ် အတမ့ၢ်ဘၣ်နီၤ အပာ်တ့ၢ်ဃာ်ဝဲဒၣ်န့ၣ် မ့ၢ်ဒ်သိးလၢဆူမဲာ်ညါန့ၣ် ကဒုးလိဒံးအသးတၢ်လၢတနံၣ်ညါအံၤအသီခံဘျီဒီးဖုခီၣ်န့ၣ်လီၤ. အဝဲဒၣ် ပကလဲၤဒီးတၢ်ကစီၣ်လၢအဂၤတခါ တၢ်ပိာ်ထွဲဘၣ်ဃးဒီး energy နၤဧၢ ဒီပုၢ်ဝဲၢ်ဘၣ်ဃးဒီး သိသ့ၣ် gas သ့ၣ်လၢအပှ့ၤထီၣ်န့ၣ်နီၤ တနံၤညါအံၤန့ၣ် အဝဲသ့ၣ်အိၣ်ဖှိၣ်နီၤ တဲကဒီးဝဲ ဘၣ်ဃးဒီးတၢ်ကဖီၣ်ဂၢၢ်ဝဲဒၣ် သိပှ့ၤထီၣ် gas ပှ့ၤထီၣ်တရၢန့ၣ်နီၤ အဝဲဒၣ်မ့ၢ်ဒ်သိးလၢ တမ့ၢ်လၢအကဖီၣ်ဂၢၢ်ဝဲဒၣ်ထဲလၢ Russia အသိတခါနီၤ ဘၣ်ဃးလၢဟီၣ်ခိၣ်ဒီတဖျၢၣ်လၢပှၤလၢအဆါသိ ပၢၢ်တုၤလၢမုၢ်ထီၣ်မ့ၢ်ဂ့ၤနီၤ အဝဲသ့ၣ်တဲသကိးဝဲဒၣ် ဘၣ်မနုၤအဃိလဲၣ် တၢ်တဲသကိးဝဲဒၣ်လၢတၢ်ကဖီၣ်ဂၢၢ်ဝဲဒၣ်သိပှ့ၤန့ၣ် အိၣ်ဝဲဒၣ်လၢပူၤကွံာ်တဘျုးလါလံ ဘၣ်ဆၣ်သနာ်က့န့ၣ် လီၤမၢ် အအိၣ်ဟဲက့ၤသီၣ်ထီၣ်ဒၣ်ခဲခဲအံၤ ခီဖျိသးလၢ Russia န့ၣ် Nord Stream 1 လၢအဆှၢန့ၢ်ဝဲဒၣ် အယ natural gas ဆူ အဝဲဒၣ် Europe ကီၢ်တဘိန့ၣ်နီၤ အပတံၢ်ဝဲဒၣ်လၢကအီၣ်ထီၣ်ဝဲဆံးအံၤလၢမုၢ်နံၤမုၢ်သီတအိၣ်ဘၣ်အဃိန့ၣ်နီၤ ဂ့ၢ်ဂီၤအူကဘၣ်အိၣ်ဖှိၣ်လၢကီၢ် Europe 27 ဘ့ၣ်န့ၣ်နီၤ ကဘၣ်ဃုကျဲခဲခဲန့ၣ် အဝဲသ့ၣ်တဲသကိးဒၣ်လၢ ပကဘၣ်ဃုနီၤ ပကဘၣ်တဲသကိးမၤစၢၤသကိးလၢ ပကဘၣ်အဝဲဒၣ် ပတဒိးန့ၢ်ဘၣ်ဝဲဒၣ် Russia သိလၢၤဘၣ်န့ၣ် မ့ၢ်ပကဘၣ်မၤဒ်လဲၣ်နီၤ လၢထံဖိကီၢ်ဖိအဂီၢ်န့ၣ် ပကဘၣ်လဲၤဟံးအီၤဖဲလဲၣ် ပကဘၣ်မၤကဲလဲၣ် ဘၣ်ဃးဒီးတၢ်ဖီၣ်ဂၢၢ်ဝဲဒၣ်သိပှ့ၤသ့ၣ်တဖၣ်န့ၣ်နီၤ ကမၤဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. အလီၢ်အိၣ်ဝဲဒၣ်လၢပကဘၣ်ဃုလီၤနီၤ တနီၤနီၤန့ၣ် ဒီပုၢ်ဝဲၢ်ဒ်သိးယတဲန့ၣ်လီၤ အဝဲဒၣ် တမ့ၢ်လၢ EU member ကီၢ်ခဲလၢာ်န့ၣ် sanction ဝဲဒၣ် Russia ခဲလၢာ်တမ့ၢ်ဘၣ်နီၤ ကီၢ်အိၣ်တဘ့ၣ်လၢအဝဲ မၤဒံးကျိးအီၣ်ဒံးကျိး တ sanction ဝဲဒၣ် Russia ပၣ်ဃုာ်ဝဲဒၣ်လၢ member အဂၤကျါဘၣ်နီၤ အဝဲလၢန့ၣ်ဒီးတၢ်ကိၢ်တၢ်ဂီၤတအိၣ်ဘၣ် တၢ်အ့စ့လီၤနီၤ အဃိန့ၣ် အဝဲ တၢ်ကိၢ်တၢ်ဂီၤမ့ၢ်အိၣ်ထီၣ်ကဲကဲလၢ အဝဲသ့ၣ်တဘၣ်အီၤထဲန့ၣ်ညါဘၣ် ဘၣ်မနုၤအဃိလဲၣ် အကဲဝဲဒၣ် partner ဒီး အတ sanction ဝဲဒၣ်အဃိဒီး Russia ဟ့ၣ်အီၤလီၤမး အပိၢ်စၢ်ယဲန့ၣ်မ့ၢ်နီၤ ဘၣ်မနုၤအဃိလဲၣ် သိကျိၤန့ၣ် ပှၤပျဲလီၤ တဘျီဃီဖးဒိၣ်ကၠံတဘိန့ၣ်နီၤ တဘျီန့ၣ် ဖးဒ့ထီၣ်သး မ့ၢ်လဲၤလၢ Poland မ့ၢ်လဲၤလၢ Germany လဲၤလၢ England နီၤ အဃိသတးန့ၣ်ဒီး နကီၢ်တဘ့ၣ်န့ၣ် ပှၤမ့ၢ်တဘၣ်သးဆၢန့ၣ်ဘၣ်ဒီး ပှၤပံတံၢ်ဝဲဒၣ်တၢ်ပူၤတဆူလၢအလဲၤဝဲဒၣ်လၢနကီၢ်န့ၣ်နီၤ မ့ၢ်သိကျိၤဖးဒိၣ်တဘိန့ၣ် ကလဲၤတၢ်လီၤ နာ်က့ဒီး အဒိ အဝဲဒၣ် အတဒိဘၣ်နီၢ်ကီၢ်ဒ်သိးလၢ Germany န့ၣ် ခဲကဲန့ၣ်နီၤ အဝဲဒၣ် Russia တဘၣ်သူၣ်ဘၣ်သးဝဲဒၣ်ဘၣ်ဒီး အဃိန့ၣ် ပံတံၢ်ဝဲဒၣ်အသိကျိၤ natural gas ကျိၤသ့ၣ်တဖၣ်န့ၣ်နီၤ ခီပညီကီၢ်တဘ့ၣ်လၢတစဲးဘၣ်န့ၣ် ပံတံၢ်အီၤထီၣ် ကီၢ်တဘ့ၣ်လၢန့ၣ် ခီပညီအအိၣ်ဒီးအခိၣ်ပံၤန့ၣ် ဝံၤတံၢ်အီၤနီၤ တဘ့ၣ်တဘ့ၣ်ဘ့ၣ်စုာ်စုာ်န့ၣ်လီၤ. အဃိန့ၣ် တၢ်ကီတၢ်ခဲဘၣ်ဝဲဒၣ်ကီၢ် Europe သ့ၣ်တဖၣ်န့ၣ် လၢတထံၣ်ဘၣ်ဝဲဒၣ် ဒ်အံၤနီတဘျီဘၣ်န့ၣ် ဖးယံာ်လံ မ့ၢ်တဲန့ၣ်နီၤ အဃိန့ၣ် တၢ်ဖးနးညါနီၤ အဝဲသ့ၣ်အိၣ်သကိးဒီးကဘၣ်တဲသကိးမၤသကိးန့ၣ်လီၤ. ဒ်သိးတၢ်ဖီၣ်ဂၢၢ်ဝဲဒၣ်သိပှ့ၤန့ၣ် တမ့ၢ်ထဲလၢ Russia ထုးထီၣ်သိတခါဘၣ်နီၤ ပတုၤလၢမုၢ်ထီၣ်သ့ၣ် လၢမုၢ်ထီၣ်ကီၢ်တခီပၤန့ၣ် ကဘၣ်မၤဝဲဒၣ်န့ၣ်လီၤ. မ့တမ့ၢ်ဘၣ်န့ၣ်နီၤ ထံဖိကီၢ်ဖိလီၤဝဲဒၣ်မ့ၣ်အူလၢဖးဆါလၢတန့ၢ်လၢၤဘၣ် တၢ်ထီၣ်ဝဲဒၣ်37% အဃိန့ၣ် ကဘၣ်မၤဝဲဒၣ်အဂ့ၤကတၢၢ်န့ၣ်လီၤ. ဘၣ်ဃးဒီး energy တၢ်တခါအံၤန့ၣ်လီၤ. ဒီးတၢ်ဖီၣ်ဂၢၢ်ဝဲဒၣ်သိပှ့ၤတခါန့ၣ်နီၤ တၢ်မ့ၢ်တဖီၣ်ဂၢၢ်ဘၣ်န့ၣ် Russia နာ်က့န့ၣ် ကရၣ်ထီၣ်တတံၤလီၤနီၤ မၤထီၣ်ဝဲတတံၤလီၤ အဝဲက့ဟဲနုာ်တတံၤလီၤ ဒီးလၢပှၤလီၤတၢ်တကျါလၢလီၤတန့ၢ်လၢၤဘၣ် ဒ်သိးပတဲန့ၣ် အဃိန့ၣ် နကဘၣ်မၤဂၢၢ် နတမၤဂၢၢ်ဘၣ်န့ၣ် တညီဘၣ်. ဒီး Russia န့ၣ် တစဲးဝဲဘၣ်လၢတၢ်ကဖီၣ်ဂၢၢ်ဝဲဒၣ်သိပှ့ၤတခါအံၤနီၤ နမ့ၢ်တဲဒ်န့ၣ်ဒုနီၤ ဒ်သိးယတဲတ့ၢ်မဟါတဘျီလံ သုမၤသးကွၢ်တပှၢ်ကတၢၢ်ဒုနီၤ အဝဲဒၣ်သုကျိ သိကျိ အဝဲဒၣ်ပၢၢ်တုၤလၢ gas ကျိ အမ့ၢ်လၢၢ်ကျိ အမတၤကျိန့ၣ် သးတဆၢန့ၢ်သုနီတခါလၢၤဘၣ်နီၤ ပံတ့ၢ်ဝဲဒၣ်ခဲလၢာ်န့ၣ်လီၤ. လၢတၢ်ကဲကဲန့ၣ်အဃိန့ၣ် EU န့ၣ် ကဘၣ်အိၣ်ဖှိၣ် emergency နီၤ အဃိန့ၣ် နမၤဒီးန Russia န့ၣ် ဆၢပံးဆၢပံးတညီဘၣ် နကဘၣ်ဃုဝဲဒၣ်ကျဲတဘိဘိလၢနကကွၢ်ထွဲဝဲဒၣ်ထံဖိကီၢ်ဖိလၢတၢ်ဂိၢ်ခါတကတီၢ်အံၤ လီၤလီၤဆီဆီလၢအဆိကတၢၢ်မ့ၢ်နီၤ မ့ၢ်လၢလီၢ်ခံလၢလီၢ်ခံဒီး တၢ်ဂိၢ်ခါတဘၣ်ဒံးဘၣ်ဒီး သူဝဲဒၣ်ကစှၤ ဃုဝဲဒၣ်ကျဲလၢအဂၤဒီးကချုးဒံးယန့ၣ်မ့ၢ်နီၤ အဝဲအံၤန့ၣ် တၢ်ဒုးလိအသးလၢ ခါအံၤအမဲရကၤဒီးဖုခီၣ်ဒုးလိသးတၢ် drone ဝဲဒၣ်မဲာ်သ့ၣ်မတၤသ့ၣ်နီၤ အအံၤန့ၣ် လၢတခါန့ၣ် ကဲဝဲဒၣ် အမဲရကၤဒီး NATO အတၢ်ဒုးလိသးတၢ်နီၤ တၢ်ဂီၤသ့ၣ်တဖၣ်န့ၣ်ဝဲဒၣ် ကျိသ့ၣ်တဖၣ်န့ၣ် လီၤပျံၤလီၤဖုးသုကွၢ်ဝဲဒၣ်နီၤ မ့ၢ်တၢ်ဂ့ၤဘၣ်ဒီပုၢ်ဝဲၢ် ကျိချံဝၣ်သၣ်တရၢန့ၣ်နီၤ တဟါညါအံၤန့ၣ် ဒီပုၢ်ဝဲၢ် ယတၢ်ကစီၣ်တအိၣ်အါဘၣ်နီၤ အိၣ်ပှဲၤန့ၣ်လီၤ ပကထံၣ်လိာ်ကဒီးသးလၢတၢ်ကစီၣ်မ့ၢ်ပိာ်ထွဲဒီးကဒီးသးလၢလီၢ်ခံန့ၣ်လီၤ. ပာ်သူၣ်ပာ်သးဒီး Kim Jong Un အတၢ်သိၣ်တၢ်သီဘ့ၣ်န့ၣ်ကဲးနီၤ ပှၤအိၣ်လၢကီၢ်မုၢ်ထၢၣ်တရၢန့ၣ် အိၣ်ဘူးဒိကဲးဖိ လဲၤဆဲးခွဲးအီၤအါတဂ့ၤ ပှၤတဂၤန့ၣ် အသးတဂ့ၤအါဘၣ် မၤကြီတၢ်သ့လီၤနီၤ. Hello, hi, how are you နီၤ ဟီၣ်ခိၣ်တၢ်ဒုးမ့ၢ်အိၣ်ထီၣ်မၤသးဒ်လဲၣ်. ဟီၣ်ခိၣ်တၢ်ဒုးမ့ၢ်အိၣ်ထီၣ်န့ၣ် မၤသးဒ်လဲၣ်န့ၣ် ကွၢ်လီၤလၢအဒိလၢအပူၤကွံာ် ဟီၣ်ခိၣ်တၢ်ဒုးတၢတဘျီခံတဘျီန့ၣ်နီၤ. လၢညါန့ၣ် အကိးညါဒ်နီၤ ပှၤတသူဝဲဒၣ် nuclear ထဲန့ၣ်ညါတၢ်ဘၣ် ခဲခဲအံၤန့ၣ် န nuclear ယၤ nuclear န့ၣ်နီၤ မ့ၢ်အိၣ်ထီၣ်တပှၢ်တၢၢ်န့ၣ် ကွၢ်မးတဘူၣ်လၢၤဘၣ်နီၤ. လၢညါန့ၣ်မးတအိၣ်ဒံးဘၣ်န့ၣ်မးဒၣ် ပှၤသံနီၤ ပှၤဆိးက့ ပှၤဘၣ်ဒိ ထံဖိကီၢ်ဖိသ့ၣ်တဖၣ်နီၤ အဝဲဒၣ်နးရၣ်မးနီၤ နမ့ၢ်က့ၤကနၣ်က့ၤဝဲဒၣ် တၢ်စံၣ်စိၤတဲစိၤသ့ၣ်တဖၣ်န့ၣ် မ့မ့ၢ်လၢ nuclear ကၠိခဲအံၤဒုး တလိၣ်တဲလၢၤဘၣ်နီၤ တၢ်သၣ်ဝံၤလီၤဒိဖဲန့ၣ်နီၤ တၢ်ဟီၣ်ခိၣ်မးတကဲ ဟီၣ်ခိၣ်တၢ်ဒုးမးတကဲထီၣ်ဒံးအသီသၢဘျီတဘျီဒံးဒီးနီၤ ထဲလီၤလၢ Russia Ukraine မၤကွံာ်မၤကွၢ်ဒၣ်န့ၣ် နဘၣ်ဒိလံ ဖးရးဒ်န့ၣ်နီၤ ဘၣ်ဒိတၢ်ဒီးဖးနးဒ်န့ၣ်နီၤ. အဃိသတးန့ၣ်နီၤ စံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤဒီး ပကထံၣ်လိာ်ကဒီးသးလၢတၢ်ကစီၣ်မ့ၢ် update သးလီၢ်ခံတနံၤလၢနီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲကိးဂၤဒဲး ဟါလၢဂ့ၤနၤလၢဂ့ၤ.